အီ ပှၤတၢ်အိၣ်ဝဲန့ၣ်န့ၣ် ယဲယတၢ်တအိၣ်ဝဲန့ၣ်ဘၣ်, နဟးထိၣ်သတြီၤသးယဲန့ၣ်န့ၣ် နသးဖှံတသ့ဘၣ်မ့ၢ်နီၤ. အဃိန့ၣ်န့ၣ် တလိၣ်ထိၣ်သတြီၤနတၢ်အိၣ်မူဒီးပှၤဃၣ်ဃၢၤဘၣ်. လဲၤန့ၣ်အလီၢ်န့ၣ် က့ၤထိၣ်သတြီၤနနီၢ်ကစၢ်တၢ်အိၣ်မူဟီ, ယတၢ်အိၣ်မူလၢညါခါန့ၣ်မၤသးဒ်လဲၣ်, ဒီးတၢ်အိၣ်မူလၢယသးလီလၢခါဆူညါန့ၣ်ဒ်လဲၣ်, ထိၣ်သတြီၤဘျီန့ၣ် ကျဲးစၢးမၤတိၢ်တဲာ်အီၤလၢနနီၢ်ကစၢ်သးဟီ. Hello အိၣ်မူယိယိဖိနီၢ်မ့ၢ်နီၤ, တနံၤညါအံၤအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢတၢ်လၢတၢ်သးဖှံန့ၣ် ပကစၢ်ဘၣ်မၤလီၤ. ယအဲၣ်ဒိးတဲနၤန့ၣ်မ့ၢ်နီၤ လၢတၢ်သးဖှံန့ၣ် မတဂၤမး အဟဲမၤန့ၢ်နၤတန့ၢ်ဘၣ်, နကစၢ်ဒၣ်ဝဲဘၣ်ဒုးအိၣ်ထီၣ်လီၤမ့ၢ်နီၤ. အဝဲယအဲၣ်ဒိးဟ့ၣ်ကူၣ်သုကျဲဆံးဆံးဖိလၢသုမၤသ့ လၢနတၢ်သးဖှံကအိၣ်ထီၣ်အဂီၢ်န့ၣ်မ့ၢ်နီၤ. အဒိၣ်ကတၢၢ်တခါန့ၣ် နီၣ်ဂံၢ်တၢန့ၣ် ယအဲၣ်ဒိးတဲန့ၣ် တၢ်မံမ့ၢ်နီၤ. တၢ်မံန့ၣ် ရ့ဒိၣ်မး နမ့ၢ်မံဘၣ်မ့ၢ်ဘျဲန့ၣ်မ့ၢ်နီၤ, အဝဲနသးသ့ၣ်ကဖှံက့ဘျီန့ၣ် နတၢ်ဆူးတၢ်ဆါသ့ၣ် အဝဲကစှၤက့ဘျီန့ၣ် နဘှါရှဲတၢ်ဂ့ၢ်ကီသ့ၣ်တဖၣ်ကန့ၢ်က့ ခီဖျိလၢနမံဘၣ်ဘျဲအဃိန့ၣ် နခိၣ်နူာ်န့ၣ်မၤလၢ အဝဲလၢပှဲၤဒိၣ်တစဲးန့ၣ်ဧါနီၤ. တၢ်မံန့ၣ် အကဲဝဲဒၣ် ကသံၣ်ဒီသဒၢ တၢ်ဆူးတၢ်ဆါအဒိၣ်ကတၢၢ်တခါလီၤမ့ၢ်နီၤ. အဝဲ free free လီၤ နမၤမ့ၢ်သ့န့ၣ်မ့ၢ်နီၤ. ပှၤတနီၤန့ၣ် အိၣ်ဒီးတၢ်ကီတၢ်ခဲလၢအမံမ့ၢ်နီၤ, မံတန့ၢ်ဘၣ်သ့ၣ်န့ၣ် တၢ်တဒူၣ်န့ၣ်န့ၣ် ကဲထီၣ်တၢ်ကီတၢ်ခဲလၢအဝဲသ့ၣ်ဂီၢ်ဖးဒိၣ်ညါမ့ၢ်နီၤ, လၢတၢ်အိၣ်ဆူၣ်အိၣ်ချ့တခီမ့ၢ်ဂ့ၤ, လၢသး mental health တခီမ့ၢ်ဂ့ၤ. အဃိန့ၣ်န့ၣ်မ့ၢ်နီၤ တၢ်မံအရ့ဒိၣ်ဧါတဒိၣ်ဧါမ့ၢ်နီၤ, အဝဲတၢ်မၤခိၣ် သထ့တဂၤန့ၣ်နီၤ, အဝဲမ့ၢ်ဟ့ၣ် အတၢ်မၤဖိတၢ်ဟ့ၣ်န့ၣ် အဟ့ၣ်ဝဲမတၤလဲၣ်သ့ၣ်ညါ, ဟ့ၣ်ဝဲခိတခၢၣ်, ဘၣ်မတၤလဲၣ် အသ့ၣ်ညါဝဲဒၣ်မ့ၢ်နီၤ, ပှၤမၤတၢ်ဖိန့ၣ် မံဘၣ်မ့ၢ်ဘျဲ, မံဘၣ်မ့ၢ်မုာ်န့ၣ် အဝဲသ့ၣ်န့ၣ်မၤတၢ်ကလဲၤထီၣ်လဲၤထီ, အဃိန့ၣ်န့ၣ် အဝဲအါပ့ၤဝဲဒၣ်အပျဲၢ်သ့ၣ်တဖၣ်န့ၣ် လၢကမံဘၣ်ဘျဲဘျဲမ့ၢ်နီၤ. အဝဲန့ၣ်တၢ်မၤခိၣ်လၢ အပှဲၤဒီးတၢ်ကွၢ်ကူၣ်သ့တဂၤမ့ၢ်နီၤ. အဃိန့ၣ်န့ၣ် တၢ်မံန့ၣ် ကဟ့ၣ်ဒုးနၤတၢ်သးဖှံသ့မ့ၢ်နီၤ, နမံမ့ၢ်ဘျဲန့ၣ် နသးဖှံကဒိၣ်က့ ခံခါတခါန့ၣ်မ့ၢ်နီၤ, ကဲဝဲဒၣ်လၢ enjoy the moment မ့ၢ်, တဘျီတခီၣ်န့ၣ် ယၤန့ၣ် အကဲဝဲဒၣ် ယတၢ်ဂံၢ်စၢ်ဘါစၢ်လီၤတၢ်တခါအံၤ, ဖဲအဒိယကွၢ်ယဖိခါန့ၣ် ယသးတအိၣ်လၢယဖိဘၣ်အလီၢ်န့ၣ် ယသးအိၣ်ဖဲလဲၣ်သ့ၣ်ညါ, အီၤယကဘၣ်ဒိထီၣ်မ့ၤ, အီၤယကဘၣ်ထူးလီၤဟံၣ်ပူၤ, အီၤယကဘၣ်ချ့အီၤဒၣ်, အီၤယကဘၣ်ရှုၣ်ဒၣ်, ယဆိကမိၣ်ဆိဘၣ်စၢၤတၢ်လၢတဟဲမၤသးဒံးဘၣ်န့ၣ်, ယခိၣ်နူာ်ပူၤန့ၣ် အိၣ်လၢတၢ်ဒုးန့ၣ်ဘျီန့ၣ် ယသးပ့ၤနီၣ် enjoy ဒၣ်ယတၢ်ဆၢကတီၢ်ဒီးယဖိမ့ၢ်နီၤ. အဃိန့ၣ်န့ၣ် အကဲထီၣ်သးဒီးပှၤမးမးလီၤန့ၣ်ဧါနီၤ, ပလဲၤဟး အဝဲ we going for a walk ပလဲၤဟးလိာ်ကွဲအခါန့ၣ်ဧါနီၤ, ပသးန့ၣ် တအိၣ်လၢ ကကွၢ်ကသါန့ၣ်ကလံၤဆှံ ကကွၢ်တၢ်လၢပခိၣ်ပဃၢၤ, တဘျီခီန့ၣ် ပသးတအိၣ်ဖဲန့ၣ်ဘၣ်အလီၢ်န့ၣ် ပဟးဆိကမိၣ်တၢ်လၢအဃၣ်ဃၢၤလၢ တၢ်လၢတမၤသးမ့ၢ်ဂ့ၤ တၢ်လၢအပူၤကွံာ်မ့ၢ်ဂ့ၤ တကဲဘျုးလၢပဂီၢ်ဘၣ်န့ၣ်ဧါနီၤ. ပကအိၣ်မူဒီးတၢ်သူၣ်ဖှံသးညီအဂီၢ်န့ၣ် ပဘၣ်အိၣ်မူဖဲ အဝဲ moment ဝဲန့ၣ်မ့ၢ်နီၤ, အတၢ်ဆၢကတီၢ်ဝဲန့ၣ်န့ၣ် ပဘၣ်သးစၢၢ်ဆၢတၢ်ဆၢကတီၢ်လၢပအိၣ်မူအခဲခဲအံၤ အဝဲဒၣ် တၢ် plan ဆိပာ်စၢၤဒၣ်လၢခါဆူညါဒီးအရ့ဒိၣ်ဘၣ်ဆၣ်သနာ်က့န့ၣ် သးပ့ၤနီၣ်အိၣ်မူလၢအဆၢကတီၢ်ခဲခဲအံၤတဂ့ၤ. အဝဲန့ၣ်ခံခါတခါ သၢခါတခါလၢ ယအဲၣ်ဒိးတဲန့ၣ်မ့ၢ်နီၤ, တၢ်အီၣ်န့ၣ် အဝဲဆီတလဲနသးသ့မ့ၢ်နီၤ. တဘျီဃီပဆိကမိၣ်တၢ်အီၣ်လၢအဂ့ၤန့ၣ် ပစ့တအိၣ်ဝဲ ပအီၣ်တၢ်လၢအဂ့ၤသ့ဘၣ်ယဲန့ၣ်မ့ၢ်နီၤ. လၢအဂ့ၤန့ၣ် အီၣ်တၢ်လၢအစိ တၢ်အီၣ်တၢ်အီကလုာ်ကလုာ် တၢ်ဒိးဝါလၢ်သ့ၣ်ဒိးဝါလၢ် မ့ၢ်တလိၣ်နဖီထီၣ်ထံထံကဲကဲဘၣ်န့ၣ်နီၤ, နလူၢ်ဒိးဒီးထံချီတကဲး, နအီၣ်သံသိမ့ၢ်ဝံၤ အီၣ်သံသိ, အီၣ်သံသိမ့ၢ်သ့ အီၣ်သံသိ, အဂ့ၤကတၢၢ်လီၤ. အီၣ်တၢ်ယိယိဖိန့ၣ် အဂ့ၤကတၢၢ်လီၤနီၤ. အဝဲန့ၣ်အီၣ်တၢ်အမျိုးစုံလၢနမိၢ်ပှၢ်တၢ်အိၣ်ဆူၣ်အိၣ်ချ့အဂီၢ်, အဝဲန့ၣ် နအီၣ်တၢ်မ့ၢ်မျိုးစုံမ့ၢ်ဂ့ၤန့ၣ်န့ၣ် နတၢ်အိၣ်ဆူၣ်အိၣ်ချ့သ့ၣ်ကဂ့ၤက့ၤဘျီန့ၣ် နသးသ့ၣ်ကဖှံက့ၤမ့ၢ်နီၤ. ပှၤကိးဂၤဒဲးလီၤ. တၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဘၣ်န့ၣ် သးတဖှံဘၣ်န့ၣ်နီၤ. ဘျီနမ့ၢ်ဘၣ်အီဒီးကသံၣ်ကသီလၢပှၤဟီၣ်ခိၣ်ဖိထုးထီၣ်တ့ဝဲသ့ၣ်တဖၣ်န့ၣ် အဝဲ နအီဘျီန့ၣ် နသးဒီးကသံၣ်ဘၣ်တနီၤနီၤန့ၣ် အမၤမံကၠိမံခဲနၤယဲန့ၣ်မ့ၢ်နီၤ. အမၤတီတုၤနခိၣ်နူာ် နသးမ့ၢ်တဖှံအါဘၣ်. သနာ်က့သ့ၣ်ဂ့ၤန့ၣ် ယတမ့ၢ်ကသံၣ်သရၣ်ဘၣ်, နဘၣ်အီကသံၣ်မ့ၢ်အိၣ်န့ၣ် အဂ့ၤကတၢၢ်န့ၣ် နဒိကနၣ်နကသံၣ်သရၣ်အကလုၢ်န့ၣ်ဂ့ၤကတၢၢ်လီၤနီၤ. လွံၢ်ခါတခါန့ၣ် သ့ၣ်နီၣ်စံးဘျုးစံးဖှိၣ်တၢ်လၢအအိၣ်ဒီးနၤ, ဘျီန့ၣ်န့ၣ် တဘၣ်လိၣ်ဟးထိၣ်သတြီၤနတၢ်အိၣ်မူဒီးပှၤဃၣ်ဃၢၤဘၣ်. အရ့ဒိၣ်ဘၣ်မတၤလဲၣ်န့ၣ် ပှၤလၢအအိၣ်ဒီးသးလၢ ပှၤလၢအအိၣ်ဒီးသးလၢအစံးဘျုးစံးဖှိၣ်တၢ်န့ၣ်ဝဲ ပှၤတဒူၣ်န့ၣ် အသးဖှံဒိၣ်န့ၢ်ဒံးပှၤလၢအသးတမံနီတဘျီဘၣ်ဒိၣ်န့ၢ်ဒံးမ့ၢ်နီၤ. အဃိန့ၣ် သ့ၣ်နီၣ်စံးဘျုးစံးဖှိၣ်အီၤ နမ့ၢ်တနီၣ်ဘၣ်နကွဲးလီၤန့ၢ်ဧါနီၤ, တၢ်အိၣ်ဒီးယၤမတၤဒ်လဲၣ်, ယမိၢ်ယပၢ်ယဟံၣ်ဖိဃီဖိ ယသမုၣ်သကိးလၢအဂ့ၤဧါ, ယဟံၣ်ယဃီဧါ, ယကမံအလီၢ်ဧါ, အဝဲ ကလံၤသီဝီလၢအဂ့ၤဧါ, သ့ၣ်နီၣ်ထီၣ်တၢ်သ့ၣ်တဖၣ်လၢအအိၣ်ဒီးနၤန့ၣ်မ့ၢ်နီၤ. နမ့ၢ်ကွၢ်ဝဲတၢ်အိၣ်မူန့ၣ် နကဆိကမိၣ်လၢ အဝဲသ့ၣ်အဆင်ပြေညါအဂ့ၤညါ, ဘျီန့ၣ် နသးလီၤကၢ်လီၤ နဟးထိၣ်သတြီၤနတၢ်အိၣ်မူဒီးပှၤဃၣ်ဃၢၤနၤ, အီ ပှၤတၢ်အိၣ်ဝဲန့ၣ်န့ၣ် ယတၢ်တအိၣ်ဝဲန့ၣ်ဘၣ်, နဟးထိၣ်သတြီၤသးယဲန့ၣ်န့ၣ် နသးဖှံတသ့ဘၣ်မ့ၢ်နီၤ. အဃိန့ၣ်န့ၣ် တလိၣ်ထိၣ်သတြီၤနတၢ်အိၣ်မူဒီးပှၤဃၣ်ဃၢၤဘၣ်. လဲၤန့ၣ်အလီၢ်န့ၣ် က့ၤထိၣ်သတြီၤနနီၢ်ကစၢ်တၢ်အိၣ်မူဟီ, ယတၢ်အိၣ်မူလၢညါခါန့ၣ်မၤသးဒ်လဲၣ်, ဒီးတၢ်အိၣ်မူလၢယသးလီလၢခါဆူညါန့ၣ်ဒ်လဲၣ်, ထိၣ်သတြီၤဘျီန့ၣ် ကျဲးစၢးမၤတိတဲာ်အီၤလၢနနီၢ်ကစၢ်သးဟီ. အဝဲတၢ်မံ တၢ်သ့ၣ်နီၣ်ထီၣ်ဘၣ် enjoy the moment အိၣ်မူလၢအဆၢကတီၢ်ခဲခဲအံၤ, တၢ်အီၣ်လၢအဂ့ၤ ဒီး ထိၣ်သတြီၤတၢ်အိၣ်မူဒီးပှၤဃၣ်ဃၢၤတဂ့ၤ ဒီးသ့ၣ်နီၣ်စံးဘျုးစံးဖှိၣ်က့ၤတၢ်လၢနတၢ်အိၣ်မူပူၤ, အဝဲန့ၣ်ကမၤစၢၤနၤလၢနတၢ်အိၣ်မူန့ၣ် ကတၢ်သူၣ်ဖှံသးညီကအါထီၣ်အဂီၢ်မ့ၢ်နီၤ. အိၣ်မူသူၣ်ဖှံသးညီန့ၣ် တလိၣ်လၢကျိၣ်လၢစ့ဘၣ်. အိၣ်မူသူၣ်ဖှံသးညီန့ၣ် နကစၢ်ဘၣ်မၤန့ၢ်အီၤလီၤနီၤ. Bye bye.